ဆၢဂ့ၤဆၢဝါဘၣ်ပဝဲဒၣ်ပှၤဒိကနၣ်ဖိကိးဂၤဒဲး လၢသုမၤချုးမၤဒါသုသးလၢသုဟဲ ဒီးမၤလိသကိးကစၢ်ကလုၢ်ကထါဒီးပှၤ, ဒီးဂ့ၢ်လဲၣ်တၢ်မၤလိတနွံညါမ့ၢ်တၢ်မၤလိလၢအဂ့ၤစ့ၢ်ကီးလီၤ. အဃိန့ၣ် ပကအိးထီၣ်ဘၣ်ပသး တၢ်ဆိကမိၣ် တၢ်နၢ်ပၢၢ် ဒီးပကဃ့လၢကစၢ်ယွၤကမၤစၢၤပှၤ လၢပတၢ်မၤလိတဘျီညါအံၤ. ဘၣ်မနုၤအဃိလဲၣ် ပတၢ်မၤလိတနွံညါဂ့ၤဒိၣ်မးနီၤ ဘၣ်ဃးဝဲဒၣ်ဒီးယ့ၣ်ၡူးခရံာ် အတၢ်လၢအဘၣ်တၢ်ပာ်ထီၣ်ထီအီၤတဂၤအစိကမီၤ, တဲဒၣ်ဘၣ်ဃးဒီးခရံာ်လၢအအိၣ်ဒီးအစိကမီၤ, လီၤဆီစိကမီၤလၢအဒိၣ်အါ, စိကမီၤတခါအံၤလၢ အဘၣ်သးဟ့ၣ်လီၤစ့ၢ်ကီးနၤယၤပှၤလီၤ. အမ့ၢ်ကွၢ်လၢအ့းဖ့းစူးခိၣ် 1 ဆၢဖိ 19 ဒီး 20 န့ၣ် စံးဝဲဒ်လဲၣ်န့ၣ်လီၤ. ဒီးအစိဒိၣ်အကမီၤဒိၣ်လၢပှၤနာ်တၢ်, ပဝဲဒၣ်အဂ့ၢ်မ့ၢ်တၢ်ဒ်လဲၣ်ဒ်လဲၣ်, လၢအမၤဝဲလၢအစိအကမီၤအဂံၢ်အဘါလၢခရံာ်အပူၤ ဖဲအဒုးဂဲၤဆၢထၢၣ်အီၤလၢတၢ်သံအပူၤ, ဒီးပာ်အီၤလၢအစုထွဲလၢမူခိၣ်အလီၢ်တဖၣ်. ပမ့ၢ်ကွၢ်ဖဲအံၤန့ၣ် ကစၢ်လံာ်စီဆှံတဲဝဲဒ်လဲၣ်, တၢ်စိကမီၤတခါဃီလၢ ယွၤအစိကမီၤတခါဃီလၢဒုးမူထီၣ်ဝဲဒၣ်ခရံာ်လၢတၢ်သံအပူၤန့ၣ်, တၢ်စိကမီၤတခါအံၤန့ၣ် ယွၤဘၣ်သးဟ့ၣ်လီၤဝဲဒၣ်နၤယၤပှၤစ့ၢ်ကီးလီၤ. အဃိမ့ၢ်ကွၢ် ခရံာ်အိၣ်ဒီးအစိကမီၤ, ဒီးမ့ၢ်ကွၢ်လၢစီၤပီလူးတၢ်ကွဲး, ဒီးတၢ်ကွဲးလၢလံာ်စီဆှံအသီတကတြူၢ်န့ၣ် ဘၣ်ဃးဒီးကစၢ်ယ့ၣ်ၡူးခရံာ်တဂၤအံၤ လၢအိၣ်ဒီးအစိကမီၤလၢယွၤဟ့ၣ်လီၤအီၤ ခီလီလၢယွၤဟ့ၣ်လီၤအီၤပှဲၤပှဲၤ. ပမ့ၢ်ကွၢ်ပကမၤလိဘၣ်ဝဲဒၣ်တၢ်ဂ့ၢ်န့ၣ် ဖဲန့ၣ် ပသ့ၣ်ညါခီဖျိလၢတၢ်ဂ့ၢ်တၢန့ၣ် ကစၢ်ယွၤတဂၤန့ၣ် ဘၣ်တၢ်လၢကစၢ်ခရံာ်နီၢ်ကစၢ်ဝဲဂဲၤဆၢထၢၣ်သမူထီၣ်က့ၤ အဃိန့ၣ် ပသ့ၣ်ညါလၢအိၣ်ဒီးအစိကမီၤ, ဒီးကစၢ်ခရံာ်စ့ၢ်ကီးလၢအိၣ်ဒီး ယွၤပာ်ထီၣ်ထီ, ယွၤပာ်ထီၣ်ထီဒီးယွၤဒုးဆ့ၣ်နီၤလၢယွၤအလီၢ်ပစိာ်, ဒီးဖဲန့ၣ် ပသ့ၣ်ညါအီၤလၢအိၣ်ဒီးအစိကမီၤစ့ၢ်ကီးလီၤ. ဒီးယွၤဟ့ၣ်လီၤတၢ်ခဲလၢာ်လၢကပၢဘၣ်ဝဲဒၣ် မ့ၢ်ဝဲတၢ်စိကမီၤတခါစ့ၢ်ကီးလီၤ. ဒီး ပတဲဖဲန့ၣ် ဒီးကစၢ်ခရံာ်နီၢ်ကစၢ်ဝဲစ့ၢ်ကီးန့ၣ် ယွၤပာ်လီၤဝဲဒၣ်လၢအကဲဝဲဒၣ်တၢ်အိၣ်ဖှိၣ်အခိၣ်စ့ၢ်ကီးလီၤ. အဃိပထံၣ်ဖဲလၢ ခရံာ်နီၢ်ကစၢ်ဒၣ်ဝဲမူထီၣ်ဝဲဒၣ် ပာ်ဖျါဝဲအစိကမီၤ, ခရံာ်နီၢ်ကစၢ်ဒၣ်ဝဲဘၣ်တၢ်ပာ်ထီၣ်ထီအီၤလၢယွၤအလီၢ်ပစိာ်မဲာ်ညါ, ဒီးထံၣ်ဖဲန့ၣ်အိၣ်ဒီးအစိကမီၤစ့ၢ်ကီး, ဒီးတၢ်ခဲလၢာ်န့ၣ် ယွၤဟ့ၣ်လီၤအီၤလၢအစုပူၤဒီး ထံၣ်ဘၣ်စ့ၢ်ကီးအိၣ်ဒီးအစိကမီၤ, ဒီးလီၢ်ခံကတၢၢ်န့ၣ် ပသ့ၣ်ညါဝဲစ့ၢ်ကီးလၢ မ့ၢ်လၢယွၤပာ်အီၤဒ်သိးဒီးတၢ်အိၣ်ဖှိၣ်အခိၣ်တဂၤအဃိဒီး အိၣ်ဒီးအစိကမီၤလၢကဘၣ်ဟ့ၣ်လီၤဝဲတၢ်စိကမီၤသ့ၣ်တဖၣ်လၢ ပှၤလၢအပိာ်အခံသ့ၣ်တဖၣ်လီၤ. အဃိ မ့မ့ၢ်ကွၢ်လၢမုၢ်မဆါတနံၤညါန့ၣ် ပှၤအါဒၣ်ဂၤန့ၣ် ပလီၢ်ကီတၢ်စိတၢ်ကမီၤ, ပလီၢ်ကီတၢ်လၢအဆူၣ်နီၤ, ဒီးကါတမ့ၢ်ဂ့ၤန့ၣ် မ့ၢ်လီၢ်ကီ မ့ၢ်ကွၢ်ကါန့ၣ် လီၢ်ကီကါလၢအချ့, လီၢ်ကီကါလၢအဆဲးဒိၣ်, လီၢ်ကီကါလၢအဆူၣ်အချ့နီၤ, ကဲန့ၣ်စ့ၢ်ကီးလီၤ. တၢ်လၢတၢ်စိတၢ်ကမီၤန့ၣ် ပှၤအဲၣ်ဝဲဒၣ် ပှၤလီၢ်ကီဝဲဒၣ်လီၤ. ဒီးဟီၣ်ခိၣ်မ့ၢ်တၢ်စိတၢ်ကမီၤ မ့ၢ်တၢ်စိတလီၢ် မ့ၢ်တၢ်တစဲးဖိတမှဲးဖိလီၤ. နာ်က့န့ၣ် တၢ်စိတၢ်ကမီၤလၢယွၤကဟ့ၣ်လီၤပှၤအံၤန့ၣ် ဒိၣ်မ့ၢ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ က့ၤအီၤလီၢ်ခံန့ၣ် ဟ့ၣ်လီၤဝဲဒၣ်သးစီဆှံလၢကဟ့ၣ်လီၤဝဲဒၣ်အပျဲၢ်အဘီၣ်သ့ၣ်တဖၣ်စိတၢ်ကမီၤ, ဒ်သိးဒီးကမၤဝံၤကစၢ်ခရံာ်တၢ်မၤလီၤ. ဒီးတၢ်စိတၢ်ကမီၤတခါအံၤန့ၣ် လၢနၤယၤပှၤအဂီၢ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးလီၤ. အဃိန့ၣ် ပကမ့ၢ်ဃ့လၢယွၤအအိၣ်န့ၣ် ယွၤကဟ့ၣ်လီၤပှၤလီၤ. အဃိတနွံညါန့ၣ် ပကအိးထီၣ်ပသး ဒီးပကမၤလိသကိးကစၢ်ကလုၢ်ကထါ ဒ်သိးပကသ့ဟံးန့ၢ်ဝဲဒၣ်တၢ်စိတၢ်ကမီၤတခါစ့ၢ်ကီးန့ၣ်တက့ၢ်နီၤ. တချုးလၢပလဲၤတၢ်မၤလိဒံးဘၣ် ပဃ့ပှၤဒိၣ်တဖၣ်နီၤ. ကစၢ်ဧၢ, ပအးလီၤက့ၤပတၢ်မၤလိတနံၤညါလၢနစုပူၤလီၤ. ဝံသးစူၤအိၣ်ဒီးပှၤဒီး အိးန့ၢ်ပသူၣ်ပသး ဟ့ၣ်ပှၤတၢ်ဆိကမိၣ်တၢ်နၢ်ပၢၢ်လၢအဂ့ၤ ဒီးပကသ့နၢ်ပၢၢ်တၢ်မၤလိသ့ၣ်တဖၣ်အံၤ တၢ်မၤစၢၤပှၤ ဒီးပမ့ၢ်ဘၣ်ဘီလီၤက့ၤပတၢ်အိၣ်မူဒီးပကဘီလီၤက့ၤ ဒီးပမ့ၢ်ဘၣ်မၤတၢ်ဘၣ်နသး ပကဃ့မၤတၢ်ဘၣ်နသးစ့ၢ်ကီးန့ၣ်တက့ၢ်. ဟ့ၣ်ပှၤတၢ်ဂံၢ်တၢ်ဘါ ဒီးတၢ်နၢ်ပၢၢ်လၢတနံၤညါအဂီၢ်စ့ၢ်ကီးန့ၣ်တက့ၢ်. အိၣ်ဘၣ်ဒီးပှၤလၢကကတိၤဒံးပှၤနကလုၢ်ကထါစ့ၢ်ကီး ဟ့ၣ်ပှၤဝဲသ့ၣ်တၢ်ကူၣ်တၢ်ဆးမံၤဃီစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤကစၢ်ဧၢ, လၢခရံာ်မံၤပဃ့နၤလီၤမူခိၣ်ပၢ်ဧၢ, အၤမ့ၣ်. ကဲက့ၤလၢခဲ ပကလဲၤလၢတၢ်မၤလိနီၣ်ဂံၢ်တၢ တၢ်မၤလိမူခိၣ်တနံၤ တၢ်မၤလိန့ၣ် ဘၣ်ဃးဒီးတၢ်ထုကဖၣ်ဒီးတၢ်စံးဘျုးစံးဖှိၣ်နီၤ. စီၤပီလူးနီၢ်ကစၢ်ဒၣ်ဝဲ ကွဲးဟ့ၣ်ဂံၢ်ဟ့ၣ်ဘါန့ၢ်ဝဲဒၣ်ပှၤအ့းဖ့းစူးဖိတဖၣ်အလံာ် ဒီးဟ့ၣ်ဂံၢ်ဟ့ၣ်ဘါဝဲ တၢ်ဂ့ၢ်န့ၣ်လၢ သုနၢ်ဟူသုတၢ်ကစီၣ်သ့ၣ်တဖၣ်လၢအဂ့ၤ ဒီးသုကဲတၢ်အိၣ်ဖှိၣ်ဖိသ့ၣ်တဖၣ်လၢ ဒိအီၤလဲၤထီ ဒီးသုအဲၣ်လီၤကွံအီၤသုသး ဒီးသုသူၣ်ကံၢ်သးဂဲၤလၢခရံာ်ပူၤ ခီမ့ၢ်န့ၣ် သုဒိၣ်ထီၣ်ဒ်သိးခရံာ်ဖိတဂၤအဃိန့ၣ် မ့ၢ်တၢ်စီၤပီလူးတၢ်သးခုတခါ ဒီးအဝဲကွဲး စံးဘျုးစံးဖှိၣ်ဝဲအဝဲသ့ၣ်တကးဒံးဘၣ် ကဲဝဲဒၣ်တခါလၢ ဟ့ၣ်ဂံၢ်ဟ့ၣ်ဘါဝဲဒၣ်အနီၢ်ကစၢ်အဂီၢ်စ့ၢ်ကီး ဒီးတကးဒံးဘၣ်န့ၣ် အဝဲဘၣ်သးစံးဘျုးလၢကစၢ်ယွၤလၢကစၢ်ယွၤစ့ၢ်ကီးန့ၣ် အိၣ်ဘၣ်ဒီးအဝဲသ့ၣ် ဆှၢခီဖျိအဝဲသ့ၣ် ဒီးဟ့ၣ်ဆူၣ်ထီၣ်အဝဲသ့ၣ် အဂံၢ်အဘါ လၢတၢ်မၤကိၢ်မၤဂီၤအဆၢကတီၢ်မ့ၢ်ဂ့ၤ, လၢတၢ်ကီတၢ်ခဲအဆၢကတီၢ်မ့ၢ်ဂ့ၤ, ဒီးဖဲအံၤန့ၣ် ပတၢ်မၤလိမ့ၢ်ကွၢ်စီၤပီလူးကွဲးလၢအ့းဖ့းစူးခိၣ် မ့ၢ်ဖးလၢအ့းဖ့းစူးခိၣ် 1 ဆၢဖိ 16 ဖဲန့ၣ် ဆၢတဲဝဲဒ်လဲၣ်နီၤ, စီၤပီလူးကွဲးဖဲလီၤဆီလၢ ယစံးထီၣ်ပတြၢၤအဘျုးအဖှိၣ်လၢသုဃိန့ၣ် ယတဆိတ့ၢ်ဘၣ်, ဒီးယသ့ၣ်နီၣ်ထီၣ်သုလၢယတၢ်ထုကဖၣ်အပူၤလီၤ. အခီပညီန့ၣ် တၢ်စံးဘျုးစံးဖှိၣ်လၢသုဃိန့ၣ် ယတပတုာ်ဘၣ်, ဒီးထီဘိန့ၣ် ယကသ့ၣ်နီၣ်သုလၢတၢ်ထုကဖၣ်ပူၤလီၤ. အဃိပှၤတဂၤလၢမ့ၢ်တဲလၢ ယသ့ၣ်နီၣ်နၤတၢ်ထုကဖၣ်ပူၤန့ၣ် အမၤနသးယဲလဲၣ်, အဟ့ၣ်ဘါနၤ, ဟ့ၣ်တဆူၣ်ထီၣ်နၤ, ဒီးမၤအါထီၣ်က့ၤနတၢ်နာ်လၢယွၤအပူၤ, အါစုအါဘျီန့ၣ် ပတၢ်ဃ့ဘါထုကဖၣ်သ့ၣ်တဖၣ်အံၤန့ၣ်နီၤ, ကဲဝဲဒၣ်တခါလၢ ပဃ့ ပဃ့ ဃ့ ဃ့ ဃ့လၢပကစၢ်ဂီၤ ဃ့ ဃ့တခါလီၤ. နာ်က့န့ၣ် စီၤပီလူးဟ့ၣ်ဂံၢ်ဘါဝဲလၢပကဘၣ်ပှဲၤဒီးတၢ်စံးဘျုးစံးဖှိၣ်စ့ၢ်ကီးလီၤ. ပစံးဘျုးယွၤမတၤဒ်သ့လဲၣ်. ပစံးဘျုးယွၤလၢယွၤမၤစၢၤပှၤသ့တကးဒံးဘၣ်, ပစံးဘျုးယွၤစ့ၢ်ကီးလၢ ပှၤလၢပခိၣ်ပဃၢၤသ့ၣ်တဖၣ်စ့ၢ်ကီး, ပစံးဘျုးယွၤလၢ သမုၣ်သကိးလၢ ဟ့ၣ်ပှၤနီၢ်သးအံၤတၢ်ဂံၢ်တၢ်ဘါသ့ၣ်တဖၣ်, ပစံးဘျုးယွၤလၢ ပှၤလၢအကဲန့ၢ်ပှၤဒိဂ့ၤတဲာ်ဘၣ်လၢနီၢ်သးသ့ၣ်တဖၣ်အဂီၢ်စ့ၢ်ကီး, အဃိပစံးဘျုးယွၤသ့ဝဲကျဲအမျိုးမျိုးန့ၣ်လီၤ. အါစုအါဘျီနီၤ ပဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီ တၢ်ကိၢ်တၢ်ဂီၤသ့ၣ်တဖၣ် ကအိၣ်ဝဲဒၣ်လီၤ. အဆၢကတီၢ်လၢပတၢ်စံးဘျုးယွၤကိးပူၤဒၣ်လဲာ်န့ၣ်နီၤ, ပကပာ်သူၣ်ပာ်သး ပကဟံးန့ၢ်တၢ်ဆၢကတီၢ်, ပကဆိကမိၣ်ထီၣ်ကွၢ် တၢ်လၢပကြၢးစံးဘျုးယွၤမနုၤတအိၣ်လဲၣ်, တၢ်လၢပစံးဘျုးယွၤသ့မနုၤတအိၣ်လဲၣ်. အါစုအါဘျီပကတဲလီၤနီၤ, စံးဘျုးယွၤမတၤဒ်မးတသ့ဘၣ်. ခါခါအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီ တၢ်အၢတၢ်သီ တၢ်တၢတနါသ့ၣ်တဖၣ်အါမး, သနာ်က့န့ၣ် လၢတၢ်သ့ၣ်တဖၣ်န့ၣ်အကျါန့ၣ်နီၤ, ပကဟံးန့ၢ်တၢ်ဆၢကတီၢ် ပကဃုန့ၢ် တၢ်လၢပစံးဘျုးယွၤမနုၤတသ့လဲၣ်. အဃိဖဲန့ၣ် စီၤပီလူးဟ့ၣ်ဂံၢ်ဘါဝဲဒၣ်ပှၤတၢ်အိၣ်ဖှိၣ်ဖိလၢလီၤ ပကအိၣ်ဒီးတၢ်ဃ့လၢတၢ်ဘျုးတၢ်ဖှိၣ်အပူၤ, တၢ်ဃ့လၢတၢ်ဘျုးတၢ်ဖှိၣ်အပူၤ, တၢ်ဃ့လၢ တမ့ၢ်ထဲလၢပကစၢ်ဂီၤဘၣ်, တၢ်ဃ့လၢပှၤဂၤအဂီၢ်စ့ၢ်ကီးနီၤ, ဒီးတၢ်စံးဘျုးယွၤလၢပှၤဂၤလၢယွၤဟ့ၣ်လီၤပှၤစ့ၢ်ကီးလီၤ. အဃိန့ၣ် စီၤပီလူးဖဲန့ၣ် တဲဘၣ်ဃးဒီးတၢ်ထုကဖၣ်အါမး, လီၤဆီဒၣ်လၢမ့ၢ်ဖးလၢ လံာ် 1 သ့းစၤလနံခိၣ် 5 အဆၢဖိ 17 ပတဲ စီၤပီလူးတဲဝဲဒ်လဲၣ်နီၤ, ဃ့ထုကဖၣ်တဘိယူၢ်ဃီ, ဃ့ထုကဖၣ်တဘိယူၢ်ဃီ, ဃ့ထုကဖၣ်လၢတအိၣ်ဒီးတၢ်ပတုာ်ဘၣ်. ခီပညီန့ၣ်နီၤ သ့ၣ်နီၣ်စံးဘျုးကစၢ်ယွၤထီဘိ, သ့ၣ်နီၣ်စံးဘျုးကစၢ်ယွၤထီဘိ, ဒီးသ့ၣ်နီၣ်ဃ့တၢ်လၢပှၤဂၤအဂီၢ်ထီဘိစ့ၢ်ကီး, ဒီးယနာ်သပှၢ်ကတၢၢ်လီၤနီၤ, ပမ့ၢ်ဃ့တၢ်လၢပှၤဂၤအဂီၢ်စ့ၢ်ကီးန့ၣ်နီၤ, ကကဲန့ၢ်ဘၣ် တၢ်ဂံၢ်တၢ်ဘါလၢပနီၢ်ကစၢ်ဒၣ်ဝဲနီၢ်သးအဂီၢ်စ့ၢ်ကီးလီၤ. ပဃ့တၢ်ဒီးပစံးဘျုးစံးဖှိၣ်ယွၤလၢပှၤဂၤအဂီၢ်စ့ၢ်ကီးန့ၣ် ကဲန့ၢ်ဘၣ်တၢ်ဘျုးတၢ်ဖှိၣ်လၢပဂီၢ်သ့စ့ၢ်ကီးလီၤ. အဃိတၢ်ခဲလၢာ်လၢပဃ့တၢ်နီၤ, တၢ်ထုကဖၣ်လၢပမၤအီၤသ့ၣ်တဖၣ်အံၤန့ၣ်, တၢ်ထုကဖၣ်လၢပစံးအီၤပကတိၤသ့ၣ်တဖၣ်အံၤန့ၣ်, ပမ့ၢ်စံးကတိၤအီၤဒီးတၢ်ဘျုးတၢ်ဖှိၣ်, ပမ့ၢ်စံးဘျုးကတိၤအီၤဒီး တၢ်လၢ တၢ်ဘၣ်ဘျုးလၢပှၤဂၤအဂီၢ်န့ၣ်နီၤ, ကကဲဝဲဒၣ်နီၢ်သးတၢ်ဂံၢ်တၢ်ဘါလၢပဂီၢ်စ့ၢ်ကီးလီၤ. အဃိစီၤပီလူးဟ့ၣ်ဂံၢ်ဘါဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်လၢ စီၤပီလူးနီၢ်ကစၢ်ဒၣ်ဝဲစံးဘျုးစံးဖှိၣ်ဘၣ်အဝဲသ့ၣ်လၢ အဝဲသ့ၣ်ကဲတၢ်အိၣ်ဖှိၣ်ဖိလၢ ဒိၣ်လဲာ်ထီၣ်ကဲတၢ်အိၣ်ဖှိၣ်ဖိလၢအိၣ်ဒီးတၢ်အဲၣ်တၢ်ကွံ, ဒီးကဲဝဲဒၣ်တၢ်စံးဘျုးစံးဖှိၣ်ဝဲဒၣ်ယွၤသ့လၢ တၢ်အိၣ်ဖှိၣ်ဖိသ့ၣ်တဖၣ်ဒိၣ်ထီၣ်အဃိစ့ၢ်ကီးလီၤ. အဃိဒီပုၢ်ဝဲၢ်သ့ၣ် ပမ့ၢ်ကွၢ်လီၤက့ၤ လၢပတၢ်အိၣ်မူပှၤလၢပဟံၣ်ဖိဃီဖိကျါမ့ၢ်ဂ့ၤ, ပသုးမုၢ်သကိးကျါမ့ၢ်ဂ့ၤနီၤ, ပစံးဘျုးယွၤလၢပှၤသ့ၣ်တဖၣ်န့ၣ် အိၣ်သ့အိၣ်မံၤမံၤစ့ၢ်ကီးဧါ. ပစံးဘျုးယွၤမ့ၢ်သ့ဒီးနီၤ, စံးဘျုးယွၤလၢပှၤသ့ၣ်တဖၣ်လၢ အကဲထီၣ်နီၢ်သးတၢ်ဂံၢ်တၢ်ဘါလၢနတၢ်အိၣ်မူပူၤအဂီၢ်, ဒီးတကးဒံးဘၣ်န့ၣ် ထီဘိန့ၣ် သ့ၣ်နီၣ်စံးဘျုးစ့ၢ်ကီး ယွၤလၢ ဃ့တၢ်စ့ၢ်ကီးလၢ ယွၤလၢကဟ့ၣ်နၤတၢ်ဂံၢ်တၢ်ဘါ ဒ်သိးနကသ့ဃုဝဲဒၣ်တၢ်လၢ နကစံးဘျုးယွၤကသ့အဂီၢ်လၢနတၢ်အိၣ်မူစ့ၢ်ကီးန့ၣ်တက့ၢ်. မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤ လံာ်စီဆှံတၢ်ဟ့ၣ်ဂံၢ်ဟ့ၣ်ဘါဖဲလီၤ. အဃိပကပာ်သူၣ်ပာ်သး တနံၤညါအံၤ ဖဲပမ့ၢ်ဃ့တၢ်အခါန့ၣ်နီၤ ဆိကမိၣ်ဒီး ပစံးဘျုးယွၤမနုၤသ့လဲၣ်. တကးဒံးဘၣ်ပဃ့ဘါထုကဖၣ်လၢမတၤတဂၤအဂီၢ်သ့လဲၣ်. တကးဒံးဘၣ်ပစံးဘျုးယွၤလၢ မတၤတဂၤအဂီၢ်သ့ၣ်တဖၣ်သ့လဲၣ်. အဃိပကပာ်သူၣ်ပာ်သး ဒီးနာ်သပှၢ်ကတၢၢ်လၢယွၤကဟ့ၣ်ပှၤတၢ်ဆိၣ်ဂ့ၤဆိၣ်ဝါလၢနီၢ်သးတပၤ, ဒီးပတၢ်ထုကဖၣ်သ့ၣ်တဖၣ်န့ၣ်နီၤ ကဂ့ၤဒၣ်ကွ့ၢ်ကွ့ၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ဂ့ၤလံ ခဲအံၤ ပကလဲၤဃီၤဆူမုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ဒိးန့ၢ်ဘၣ်တၢ်ထံၣ်အထံအဆး သးအတၢ်ကူၣ်သ့လၢသးစီဆှံအအိၣ်. ပကကွၢ်ဆိဃီၤလံာ်စီဆှံဖဲအံၤ, အ့းဖ့းစူးခိၣ် 1 ဆၢဖိ 16 ဒီး 17, ယစံးထီၣ်ပတြၢၤအဘျုးအဖှိၣ်လၢသုအဃိန့ၣ် တဆိတ့ၢ်ဘၣ်, ဒီးယသ့ၣ်နီၣ်ထီၣ်သုလၢယတၢ်ဘါထုကဖၣ်အပူၤလီၤ. ဒ်သိးပကစၢ်ယ့ၣ်ၡူးခရံာ်အကစၢ် တၢ်လၤတၢ်ကပီၤအပၢ်တဂၤ ကဟ့ၣ်လီၤသုသးဘၣ်ဃးဒီးတၢ်ကူၣ်သ့ကူၣ်ဘၣ် ဒီးတၢ်လီၣ်ဖျါထီၣ်လၢတၢ်သ့ၣ်ညါထံအီၤအပူၤ. ဖဲအံၤန့ၣ် စီၤပီလူးတဲဝဲဒၣ်လၢ ယစံးထီၣ်ပတြၢၤယွၤအဘျုးအဖှိၣ်လၢနသုအဃိလီၤ. တၢ်စံးထီၣ်ပတြၢၤယွၤတခါအံၤ တကတၢၢ်ဝဲနီတဘျီဘၣ်. စံးတၢ်န့ၣ် အနီၣ်ထီၣ်ဝဲဒၣ် ပှၤအ့းဖ့းစူးဖိသ့ၣ်တဖၣ်အံၤဒီး စံးထီၣ်ပတြၢၤယွၤထီဘိန့ၣ်လီၤ. လၢအတၢ်သ့ၣ်နီၣ်ထီၣ်အပူၤအီၤဒ်န့ၣ် အပာ်ဖျါထီၣ်ဝဲဒၣ်လၢ ပှၤအ့းဖ့းစူးဖိသ့ၣ်တဖၣ်န့ၣ် ဒ်သိးဒီးအဝဲသ့ၣ်ကသ့ၣ်ညါအါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အဂ့ၢ်အကျိၤန့ၣ်လီၤ. အဃ့ဝဲဒၣ်လၢယွၤကဟ့ၣ်ဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်တၢ်ကူၣ်သ့လၢထး တၢ်ဂ့ၢ်အီၤဒ်န့ၣ် သ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်အါထီၣ်အဂီၢ်န့ၣ်လီၤ. စီၤပီလူးစံးတ့ၢ်ဝဲဒၣ်လၢ အ့းဖ့းစူးခိၣ် 1 ဆၢဖိ 13 14 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဖဲနသုတူၢ်လိာ်တ့ၢ်ကစၢ်ယ့ၣ်ၡူးခရံာ်အခါန့ၣ် ယွၤဟ့ၣ်တ့ၢ်နသုလၢသးစီဆှံလံ. ဒီးဖဲအံၤ ဖဲအဆၢဖိ 17 ဒီး စီၤပီလူးဃ့တၢ်လၢယွၤအအိၣ်ကဒီး, ဒီးဃ့ဝဲဒၣ်လၢ ယွၤကဆိၣ်ဂ့ၤဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်လၢသးစီဆှံန့ၣ်လီၤ. စံးတၢ်န့ၣ် စီၤပီလူးဃ့လၢယွၤကဟ့ၣ်ဝဲဒၣ် ပှၤအ့းဖ့းစူးဖိသ့ၣ်တဖၣ် တၢ်ကူၣ်သ့လၢနီၢ်သးတကပၤန့ၣ်လီၤ. တၢ်ဂ့ၢ်အီၤဒ်န့ၣ် ဒ်သိးဒီးအဝဲသ့ၣ်တဖၣ်ကသ့ၣ်ညါအါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤန့ၣ်လီၤ. ပကဆဲးကွၢ်ဒီးလၢခါဆူညါ အဆၢဖိ 17 တုၤလၢ 19 အီၤဒ်န့ၣ် ဖဲအံၤတၢ်ဂ့ၢ်အိၣ်သၢခါ လၢစီၤပီလူးအဲၣ်ဒိးဝဲဒၣ်လၢပှၤအ့းဖ့းစူးဖိသ့ၣ်တဖၣ်ကသ့ၣ်ညါဝဲဒၣ်န့ၣ်လီၤ. ဆၢဖိ 17 ဒ်ဖးတ့ၢ်ဝံၤလံ ပကဆဲးဖးကဒီး အဆၢဖိ 18 ဒီး 19, ဒ်သိးသုသးအမဲာ်ကကပီၤထီၣ်, ဒီးသုကထံၣ်ဘၣ်တၢ်မုၢ်လၢ်ဘၣ်ဃးဒီးတၢ်ကိးန့ၢ်သုန့ၣ်မ့ၢ်ဒ်လဲၣ်ဒ်လဲၣ်, ဒီးအတၢ်န့ၢ်သါလၢပှၤစီဆှံအပူၤ အလၤကပီၤအထူးအတီၤမ့ၢ်တၢ်ဒ်လဲၣ်ဒ်လဲၣ်, ဒီးအစိဒိၣ်ကမီၤဒိၣ်လၢပှၤနာ်တၢ်ပဝဲဒၣ်အဂ့ၢ်မ့ၢ်တၢ်ဒ်လဲၣ်ဒ်လဲၣ်. ဖဲအံၤန့ၣ် တၢ်ဂ့ၢ်အိၣ်သၢခါန့ၣ်လီၤ. ဖဲအဆၢဖိ 17 အီၤဒ်န့ၣ် စီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ် ပမ့ၢ်ဃ့တၢ်လၢယွၤအအိၣ်န့ၣ် ယွၤကဟ့ၣ်ပှၤတၢ်ကူၣ်ဘၣ်ကူၣ်သ့လၢထး, ဒ်သိးပကသ့ၣ်ညါနၢ်ပၢၢ်အါထီၣ်တၢ်လၢပတသ့ၣ်ညါဘၣ်သ့ၣ်တဖၣ်န့ၣ်လီၤ. ဖဲအဆၢဖိ 18 အခိၣ်တီဒ်န့ၣ် ခီဖျိလၢပဃ့တၢ်လၢယွၤအအိၣ်အဃိန့ၣ်ဒီး ယွၤကအိးထီၣ်ဝဲဒၣ်ပမဲာ်သၣ်ချံ, ဒီးပကထံၣ်တၢ်န့ၣ်လီၤ. ဒီးဖဲအံၤဒ်န့ၣ် အဆၢဖိ 18 လၢအလီၢ်ခံတုၤလၢအဆၢဖိ 19 အီၤဒ်န့ၣ် စီၤပီလူးအဲၣ်ဒိးဝဲဒၣ်လၢပှၤအ့းဖ့းစူးဖိသ့ၣ်တဖၣ်ကသ့ၣ်ညါဝဲဒၣ်တၢ်ဂ့ၢ်သၢခါန့ၣ်လီၤ. တၢတခါန့ၣ် ဒီးသုကထံၣ်ဘၣ်တၢ်မုၢ်လၢ်ဘၣ်ဃးဒီးအတၢ်ကိးန့ၢ်သုန့ၣ်မ့ၢ်ဒ်လဲၣ်ဒ်လဲၣ်. တၢ်မုၢ်လၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်မနုၤလဲၣ်. ပပိာ်ထီၣ်ကစၢ်ယ့ၣ်ၡူးခရံာ်အခံန့ၣ် ပတၢ်မုၢ်လၢ်အဒိၣ်ကတၢၢ်န့ၣ်မ့ၢ်တၢ်မနုၤလဲၣ်. ဒ်သိးဒီးပဝဲဒၣ်နၤယၤသ့ၣ်တဖၣ်ကန့ၢ်ဘၣ်တၢ်မူအထူအယိာ်လီၤ. ဒ်သိးပကလဲၤတုၤဘၣ်လၢမူခိၣ်ဘီမုၢ်လီၤ. တၢ်မုၢ်လၢ်တခါအံၤလီၤ. စီၤပီလူးအဲၣ်ဒိးဝဲဒၣ်လၢပှၤအ့းဖ့းစူးဖိသ့ၣ်တဖၣ်အံၤန့ၣ် ကနီၣ်ထီၣ်ဝဲဒၣ်တၢ်မုၢ်လၢ်တခါအံၤန့ၣ်လီၤ. တၢ်ဂ့ၢ်ခံခါတခါအီၤဒ်န့ၣ် တၢ်န့ၢ်သါလၢပှၤစီဆှံအပူၤ အလၤကပီၤအထူးအတီၤမ့ၢ်တၢ်ဒ်လဲၣ်ဒ်လဲၣ်. တၢ်န့ၢ်သါလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်မနုၤလဲၣ်. ပမ့ၢ်ကွၢ်ကဒါက့ၤလၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် ဖဲ 5 မိၤၡ့ 9 ဆၢဖိ 29 ဒီးဝံစကၤရံယၤခိၣ် 2 အဆၢဖိ 12 န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အကဲဝဲဒၣ်ယွၤအတၢ်န့ၢ်သါ ယွၤအပှၤဂီၢ်မုၢ်လီၤ. လၢတၢ်န့ၣ်အဃိန့ၣ် ပဝဲဒၣ်နၤယၤသ့ၣ်တဖၣ်အံၤန့ၣ် ပှၤအံၣ်စရ့လးဖိလၢနီၢ်သးလီၤ. တၢ်န့ၢ်သါလၢပကဒိးန့ၢ်ဘၣ်န့ၣ် မ့ၢ်တၢ်မနုၤလဲၣ်. အဆိကတၢၢ်အီၤဒ်န့ၣ် ပသ့ၣ်ညါလၢပကဲဝဲဒၣ်ယွၤအဖိအဃိန့ၣ်ဒီး တၢ်ထူးတၢ်တီၤ တၢ်လၢယွၤကတဲာ်ကတီၤပာ်စၢၤဝဲဒၣ်ပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ် ပကဒိးန့ၢ်ဘၣ်ဝဲဒၣ်န့ၣ်လီၤ. ဝ့ၢ်စီဆှံမ့ၢ်ဂ့ၤ, တၢ်မူထူယိာ်လၢပကဒိးန့ၢ်ဘၣ်မ့ၢ်ဂ့ၤ, တၢ်ခွဲးတၢ်ယာ်လၢပကဒိးန့ၢ်ဘၣ် ဖဲပလဲၤတုၤဘၣ်လၢမူခိၣ်ဘီမုၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်သၢခါတခါ, တၢ်ဂ့ၢ်သၢခါတခါအီၤဒ်န့ၣ် ဒီးအစိဒိၣ်အကမီၤဒိၣ်လၢပှၤနာ်တၢ်ပဝဲဒၣ်အဂ့ၢ်မ့ၢ်တၢ်ဒ်လဲၣ်ဒ်လဲၣ်. ပကဲထီၣ်ယွၤဖိအဃိန့ၣ်ဒီး ခီဖျိလၢယွၤအိၣ်ဒီးအစိကမီၤအဃိန့ၣ် ပဝဲဒၣ်နၤယၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်စိတၢ်ကမီၤလီၤ. တၢ်စိတၢ်ကမီၤလၢပဒိးန့ၢ်ဘၣ်သ့ၣ်တဖၣ်အံၤန့ၣ်န့ၣ် တဒ်သိးဒီးဟီၣ်ခိၣ်တၢ်စိတၢ်ကမီၤဘၣ်. မုၣ်ကီၤလံၢ်အစိကမီၤ, တၢ်ဝံတၢ်ကလၤအစိကမီၤ, တၢ်သ့ၣ်တဖၣ်အံၤန့ၣ် တဒိၣ်ဒ်သိးဒီးယွၤအစိကမီၤဘၣ်. လၢတၢ်န့ၣ်အဃိန့ၣ်န့ၣ် ပမ့ၢ်ကဲထီၣ်ယွၤဖိယွၤလံၤန့ၣ်ဒီး ပကဒိးန့ၢ်ဘၣ်တၢ်စိတၢ်ကမီၤသ့ၣ်တဖၣ်အံၤန့ၣ်လီၤ. ဂ့ၤလံ, အခဲအံၤပကလဲၤကဒီးဆူမုၢ်သၢနံၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် မၤသကိးတၢ်လၢတၢ်ဂဲၤဆၢထၢၣ်က့ၤတၢ်စိတၢ်ကမီၤအပူၤ. ပမ့ၢ်ဖးဝဲဒၣ်အ့းဖ့းစူးအခိၣ် 1 ဆၢဖိ 20 န့ၣ် ပကထံၣ်ဘၣ်လၢ စီၤပီလူးသူဝဲဒၣ် တၢ်အုၣ်က့ၤခီၣ်က့ၤအတၢ်စံၣ်စိၤတဲစိၤ အတၢ်မၤအသးခံမံၤ လၢအလီၣ်ဖျါထီၣ်လၢအပာ်ဖျါထီၣ်ဝဲဒၣ် ကစၢ်ယွၤအတၢ်စိတၢ်ကမီၤန့ၣ်လီၤ. တၢတမံၤတၢတထံၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ဂဲၤဆၢထၢၣ်က့ၤလၢတၢ်သံအပူၤ, ဒီးခံထံၣ်တထံၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဘၣ်တၢ်ပာ်ထီၣ်ထီအီၤလၢမူခိၣ်အလီၢ်တဖၣ်အဖီခိၣ်န့ၣ်လီၤ. 2 ကရံၣ်သူး ခိၣ် 15 ဆၢဖိ 20 တုၤလၢ 22 ဒုးနဲၣ်ပှၤလၢ ခီဖျိကစၢ်ယ့ၣ်ၡူးခရံာ် ဂဲၤဆၢထၢၣ်က့ၤလၢတၢ်သံအပူၤအဃိန့ၣ် ပဝဲဒၣ်ကိးဂၤဒဲး ပဘၣ်တၢ်မၤမူထီၣ်က့ၤပှၤလၢခရံာ်အပူၤန့ၣ်လီၤ. ယိၤဟၣ်ခိၣ် 16 ဆၢဖိ 7 တဲဘၣ်ပှၤစ့ၢ်ကီးလၢ ခီဖျိခရံာ်ဂဲၤဆၢထၢၣ်က့ၤလၢတၢ်သံအပူၤအဃိန့ၣ် ပကွၢ်စိဃီၤအီၤသ့လၢ တၢ်သးခုကစီၣ်အတၢ်ဆိၣ်ဂ့ၤဆိၣ်ဝါအပူၤ လၢအပၣ်ဃုာ်ဒီးသးစီဆှံအတၢ်အိၣ်ဆိးလၢပတၢ်အိၣ်မူအပူၤန့ၣ်လီၤ. ပမ့ၢ်ဖးဝဲဒၣ်အ့းဖ့းစူးခိၣ် 4 ဆၢဖိ 8 တုၤလၢ 11 န့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်အတၢ်က့ၤထီၣ်က့ၤဆူမူခိၣ်, ဒီးကစၢ်ယ့ၣ်ၡူးခရံာ် ဘၣ်တၢ်ပာ်ထီၣ်ထီအီၤအံၤ မၤလၢထီၣ်ပှဲၤထီၣ်တၢ်ခဲလၢာ်, ဒီးဟ့ၣ်လီၤပဝဲဒၣ်ကိးဂၤဒဲးလၢ တၢ်ဘျုးတၢ်ဖှိၣ်န့ၣ်လီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်ဟ့ၣ်လီၤသးစီဆှံအတၢ်ဟ့ၣ်သ့ၣ်တဖၣ် ဆူအတၢ်အိၣ်ဖှိၣ်အပူၤန့ၣ်လီၤ. ဖံလံးပံးခိၣ် 2 ဆၢဖိ 9 တုၤလၢ 10 တဲဘၣ်ပှၤစ့ၢ်ကီးလၢ ကစၢ်ခရံာ်ဘၣ်တၢ်ပာ်ထီၣ်ထီအီၤအံၤ ပာ်ဖျါထီၣ်ဝဲဒၣ် ကစၢ်ခရံာ်အိၣ်ဒီးတၢ်စိတၢ်ကမီၤ လၢပှၤကိးဂၤဒဲးအဖီခိၣ်န့ၣ်လီၤ. ဒီးလၢလီၢ်ခံကတၢၢ်ယအဲၣ်ဒိးဖးဒၣ်လံာ်စီဆှံတဆၢ ပထံၣ်န့ၢ်အီၤလၢ မးသဲခိၣ် 28 ဆၢဖိ 18, မးသဲခိၣ် 28 ဆၢဖိ 18 တဲဘၣ်ပှၤဒ်အံၤ, ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. ပထံၣ်ဘၣ်ဖဲအံၤလၢ ကစၢ်ယ့ၣ်ၡူးခရံာ် အတၢ်ဂဲၤဆၢထၢၣ်က့ၤလၢတၢ်သံအပူၤ, ဒီးကစၢ်ယ့ၣ်ၡူးခရံာ်ဘၣ်တၢ်ပာ်ထီၣ်ထီအီၤလၢ မူခိၣ်အလီၢ်တဖၣ်အဖီခိၣ်အံၤ, ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤခဲလၢာ် လၢမူခိၣ်ဒီးလၢဟီၣ်ခိၣ်ချၢန့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိအသိး, ယွၤဟ့ၣ်လီၤပဝဲဒၣ်လၢသးစီဆှံအတၢ်ဟ့ၣ် ဒ်အကြၢးဘၣ်ဒီးပဝဲဒၣ်အသိးလီၤ. မ်ပကသူဝဲဒၣ်တၢ်ဟ့ၣ်သ့ၣ်တဖၣ်အံၤ လၢယွၤ ဘီမုၢ်တၢ်သးခုကစီၣ်အဂီၢ်, ဒီးလၢတၢ်ဟ့ၣ်မၤလၤကပီၤကစၢ်ယွၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ဂ့ၤလံခဲအံၤ ပကလဲၤဃီၤဆူမုၢ်လွံၢ်နံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ကစၢ်ခရံာ်အိၣ်လၢတၢ်စိတၢ်ကမီၤခဲလၢာ်တဖၣ်အဖီခိၣ်, စီၤပီလူးတဲတ့ၢ်ဝဲဒၣ်လၢ ယွၤပာ်လီၤဝဲဒၣ်ကစၢ်ယ့ၣ်ၡူးခရံာ်လၢတၢ်စိတၢ်ကမီၤခဲလၢာ်တဖၣ်အဖီခိၣ်လီၤ. အ့းဖ့းစူးခိၣ် 1 ဆၢဖိ 21 န့ၣ်, လၢတၢ်အခိၣ်ဒီးတၢ်အဒိၣ်အထီဒီးတၢ်ကဲကစၢ်, ဒီးကယဲၢ်တၢ်အမံၤလၢတၢ်ကိးဝဲထဲအံၤတဃၣ်ဧိၤတမ့ၢ်ဘၣ်, မ့ၢ်ခဲကိာ်တကးစ့ၢ်ကီးအဖီခိၣ်. ယွၤပာ်လီၤဝဲဒၣ်ကစၢ်ယ့ၣ်ၡူးခရံာ်လၢတၢ်စိတၢ်ကမီၤခဲလၢာ်အဖီခိၣ်လီၤ. တမ့ၢ်ထဲန့ၣ်လၢဟီၣ်ခိၣ်တဖျၢၣ်အံၤအစိၤဘၣ်. တၢ်အိၣ်မူခဲကတဃၣ်စံးတၢ်န့ၣ် တစိၤဒၣ် တစိၤဒၣ်ပသး, ဒီးတၢ်မူထူယိာ်ဒီတစိၤလၢာ်န့ၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်တၢ်အခိၣ်န့ၣ်လီၤ. ပမ့ၢ်ကွၢ်ကဒါက့ၤလၢစီၤပီလူးအစိၤ လၢလံာ်စီဆှံအသီတကတြူၢ်အပူၤန့ၣ်, လၢရိမ့ၤတၢ်ပၢအဖီလာ်န့ၣ် ပှၤရိမ့ၤဖိသ့ၣ်တဖၣ်န့ၣ် အဝဲသ့ၣ်နာ်ဝဲဒၣ်လၢတၢ်ဝံတၢ်ကလၤသးသ့ၣ်တဖၣ်န့ၣ်လီၤ. နာ်ဝဲဒၣ်လၢတၢ်ဝံတၢ်ကလၤသ့ၣ်တဖၣ်န့ၣ် ပၢဃာ်ဝဲဒၣ်ပှၤကညီအတၢ်အိၣ်မူလီၤ. ဖဲအံၤန့ၣ် ပှၤအိၣ်တနီၤက့ၤ ပှၤကိးဝဲဒၣ်လၢ ပှၤမၤကဒါမဲာ်ဖိ, ပှၤပျးမ့ၢ်လဲၣ်သ့ၣ်တဖၣ်အံၤန့ၣ် အဝဲသ့ၣ်တၢ်ဖံးတၢ်မၤန့ၣ် အဝဲသ့ၣ်ဃုထံၣ်သ့ၣ်ညါဝဲဒၣ် တၢ်ဝံတၢ်နါလၢအအိၣ်လၢပှၤတဂၤအပူၤန့ၣ် မ့ၢ်တၢ်ဝံတၢ်နါအမံၤဒ်လဲၣ်ဃီလဲၣ်. အဝဲသ့ၣ်န့ၣ် အစိကမီၤအိၣ်ဒ်လဲၣ်ဃီလဲၣ်, ကဘၣ်နီဟးထီၣ်အဝဲသ့ၣ်ဒ်လဲၣ်ဃီလဲၣ်. ပှၤမ့ၢ်ဟဲလၢအဝဲသ့ၣ်အိၣ်ဒီးဃ့တၢ်မၤစၢၤန့ၣ် အဝဲသ့ၣ် နီဟးထီၣ်ကွံာ်ဝဲဒၣ်တၢ်ဝံတၢ်နါသ့ၣ်တဖၣ်လၢအဝဲသ့ၣ်အကျိၤကျဲဒၣ်ဝဲအကျိၤအကျဲ, ဒီးအတၢ်သ့တၢ်ဘၣ်အဖီခိၣ် ဒီးသူဝဲဒၣ်တၢ်ပီးတၢ်လီသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ဖဲမၤတၢ်ခိၣ် 19 အဆၢဖိ 11 တုၤလၢ 20 န့ၣ် ပကနီၣ်ထီၣ်ဘၣ်ဒ် ဖဲအံၤန့ၣ် ပှၤတဂၤအမံၤဝဲဒၣ်လၢ စီၤစက့ၤဝၤ အဖိခွါအိၣ်နွံဂၤ အဝဲသ့ၣ်တၢ်ဖံးတၢ်မၤန့ၣ် အဝဲန့ၣ်လီၤ. နီဟးထီၣ်ကွံာ်ဝဲဒၣ်တၢ်ဝံတၢ်နါလၢပှၤသ့ၣ်တဖၣ်အပူၤန့ၣ်လီၤ. ဒီးဖဲအံၤန့ၣ် အဝဲသ့ၣ်လဲၤနီဟးထီၣ်ကွံာ်ဝဲဒၣ် တၢ်နါလၢပှၤတဂၤအအိၣ်, ဘၣ်ဆၣ်သနာ်က့န့ၣ် အဝဲသ့ၣ်သူဝဲဒၣ်ကစၢ်ယ့ၣ်ၡူးခရံာ်အမံၤဒီးစီၤပီလူးအမံၤ ဒ်သိးဒီးကနီဟးထီၣ်ကွံာ်ဝဲဒၣ်တၢ်ဝံတၢ်နါလီၤ. အဝဲသ့ၣ်သ့ၣ်ညါဝဲဒၣ်လၢတၢ်ဝံတၢ်နါတဒုအံၤန့ၣ် အိၣ်ဒီးအစိကမီၤလီၤ. ဘၣ်ဆၣ်သနာ်က့န့ၣ် တၢ်ဝံတၢ်နါစံးဝဲဒၣ်လၢ စီၤပီလူးယသ့ၣ်ညါ ကစၢ်ယ့ၣ်ၡူးခရံာ်ယသ့ၣ်ညါ, နၤန့ၣ်ယတသ့ၣ်ညါဘၣ်အဃိန့ၣ်ဒီး တၢ်ဝံတၢ်နါဒၢးထီၣ်ကဒါက့ၤဝဲဒၣ်အဝဲသ့ၣ်ဒီးမၤဆါဝဲဒၣ်အဝဲသ့ၣ်န့ၣ်လီၤ. တၢ်ဂ့ၢ်တခါအံၤ ပတဲတ့ၢ်ဝဲဒၣ်လၢတၢ်မၤလိလၢအပူၤကွံာ်လံ. လၢတၢ်န့ၣ်အဃိန့ၣ် စီၤပီလူးဒုးသ့ၣ်နီၣ်ထီၣ်ကဒါက့ၤပှၤအ့းဖ့းစူးဖိသ့ၣ်တဖၣ် တဲဝဲဒၣ်လၢကစၢ်ယ့ၣ်ၡူးခရံာ်အမံၤန့ၣ် ဒိၣ်န့ၢ်ဒံး တၢ်ဝံတၢ်နါလၢအအိၣ်လၢဟီၣ်ခိၣ်ချၢသ့ၣ်တဖၣ်, စံးတၢ်န့ၣ် မုၣ်ကီၤလံၢ်လၢအအိၣ်လၢဟီၣ်ခိၣ်ချၢအံၤန့ၣ်လီၤ. ဒီးပသ့ၣ်ညါလီၤ. ဒ်သိးဒီးတၢ်ဝံတၢ်နါလၢအိၣ်တ့ၢ်ဝဲဒၣ်လၢ မၤတ့ၢ်ဝဲဒၣ်လၢစီၤပီလူးအခ့အသိးန့ၣ် လၢမုၢ်မဆါတနံၤညါအံၤ ပထံၣ်ဘၣ်စ့ၢ်ကီးတၢ်ဝံတၢ်နါ မုၣ်ကီၤလံၢ်အစိကမီၤသ့ၣ်တဖၣ်အံၤန့ၣ် မၤတၢ်လၢပှၤကညီသ့ၣ်တဖၣ်တၢ်အိၣ်မူအပူၤန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် ပကဘၣ်မၤနၢၤအီၤဒ်လဲၣ်ဃီလဲၣ်, ပကဘၣ်ဟးထီၣ်ဝဲဒၣ်လၢမုၣ်ကီၤလံၢ်တၢ်စိတၢ်ကမီၤအဖီလာ်အံၤဒ်လဲၣ်ဃီလဲၣ်. ပမ့ၢ်ကွၢ်ကဒါက့ၤလၢပပှၤကညီဖိသ့ၣ်တဖၣ်တၢ်အိၣ်မူအပူၤန့ၣ် ပှၤလၢအနာ်ဝဲဒၣ်လၢထံကျိကစၢ်, ကစၢၢ်ကျိကစၢ်, ဟံၣ်ကစၢ်, တၢ်ဝံတၢ်နါတရဲတခါသ့ၣ်တဖၣ်, အဝဲသ့ၣ်တၢ်အိၣ်မူန့ၣ် အိၣ်ဝဲဒၣ်လၢတၢ်ဝံတၢ်နါသ့ၣ်တဖၣ်အဖီလာ်, ဒီးအဝဲသ့ၣ်နီၢ်ခိနီၢ်သး ဒီးအဝဲသ့ၣ်တၢ်ဆိကမိၣ်သ့ၣ်တဖၣ်အံၤန့ၣ် ဘၣ်ဒိဘၣ်ထံးဝဲဒၣ်လၢတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. ကျဲအိၣ်ထဲတဘိလီၤ. ဒ်သိးဒီးပကထူၣ်ဖျဲးထီၣ်လၢတၢ်သ့ၣ်တဖၣ်အံၤအစုဒုၣ်တီၤအဖီလာ်န့ၣ် ပကဘၣ်အးလီၤပသူၣ်ပသးလၢကစၢ်ယ့ၣ်ၡူးခရံာ်အစုပူၤ, ဒီးပကဘၣ်နာ်ကစၢ်ယ့ၣ်ၡူးခရံာ်, ဒီးပကဘၣ်ယူၤထီၣ်ထီဝဲဒၣ်အကလုၢ်ကထါလၢအမ့ၢ်ဝဲဒၣ်လံာ်စီဆှံန့ၣ်လီၤ. ပမ့ၢ်နာ်လံာ်စီဆှံ, ပမ့ၢ်ဟံးဃာ်လံာ်စီဆှံ, ပမ့ၢ်လူၤမၤပိာ်ထွဲဒ်လံာ်စီဆှံအတၢ်သိၣ်တၢ်သီအသိးန့ၣ်ဒီး ပတအိၣ်ဝဲဒၣ်လၢမုၣ်ကီၤလံၢ်အစုဒုၣ်တီၤအဖီလာ်ဘၣ်. ပကထူၣ်ဖျဲးထီၣ်ဝဲဒၣ်လၢ မုၣ်ကီၤလံၢ်အတၢ်ပၢတၢ်ပြးအဖီလာ်န့ၣ်လီၤ. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံညါအံၤမုၢ်ယဲၢ်နံၤတၢ်မၤလိအခိၣ်တီမ့ၢ်ဝဲဒၣ် ကစၢ်ခရံာ်တၢ်ခဲလၢာ်ဒီးအတၢ်အိၣ်ဖှိၣ်. ဖဲအံၤအဟ့ၣ်လီၤပှၤ လံာ်စီဆှံတဆၢ ဖဲအ့းဖ့းစူး အဆၢဒိၣ် 1 အဆၢဖိ 22 တုၤလၢ 23 ဖးန့ၢ်သုဖဲအံၤ, ဒီးပာ်တၢ်ခဲလၢာ်လၢအခီၣ်အဖီလာ်, ဒီးဒုးကဲအီၤလၢတၢ်ခဲလၢာ်အခိၣ်, လၢတၢ်အိၣ်ဖှိၣ်လၢအမ့ၢ်အနီၢ်ခိအဂီၢ်, ပှၤလၢအမၤပှဲၤထီၣ်တၢ်ခဲလၢာ်လၢတၢ်ခဲလၢာ်တဂၤအတၢ်လၢတၢ်ပှဲၤလီၤ. ပဟဲပသ့ၣ်ညါပဝဲလံ လၢကစၢ်ယ့ၣ်ၡူးခရံာ် မ့ၢ်ပှၤတဂၤလၢအပၢတၢ်ခဲလၢာ်, တၢ်ခဲလၢာ်ဘၣ်အိၣ်ဝဲဒၣ်လၢ အဝဲအခီၣ်ဖီလာ်, ဒ်ပစံးတၢ်အသိး ကစၢ်ခရံာ်ပၢတၢ်လၢတၢ်ခဲလၢာ်အဖီခိၣ်. အဃိန့ၣ် ဒ်လၢမုၢ်လွံၢ်နံၤစ့ၢ်ကီးမၤလိပှၤစ့ၢ် လၢကစၢ်ယ့ၣ်ၡူးခရံာ်န့ၣ် အပၢ်ဟ့ၣ်လီၤက့ၤအစိကမီၤ လၢကပၢတၢ်လၢမူခိၣ်မ့ၢ်ဟီၣ်ခိၣ်မ့ၢ်ဂ့ၤ တၢ်ခဲလၢာ်လီၤ. တကးဘၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်စ့ၢ်ကီးပှၤတဂၤအိၣ်ဒီးအစိကမီၤလၢ မုၣ်ကီၤလံၢ်ဒီးအကလူးသ့ၣ်တဖၣ်အဖီခိၣ်, ဒီးမ့ၢ်ကစၢ်တဂၤလၢအမၤနၢၤက့ၤဝဲဒၣ် တၢ်စိတၢ်ကမီၤလၢအတဂ့ၤတဝါ, ဒ်ပစံးတၢ်အသိး တၢ်ခံးအစိကမီၤသ့ၣ်တဖၣ်န့ၣ် ကစၢ်ခရံာ်မၤနၢၤဝဲခဲလၢာ်န့ၣ်လီၤ. ဒီးကစၢ်ခရံာ်အိၣ်ဝဲအစိကမီၤလၢတၢ်သ့ၣ်တဖၣ်န့ၣ်အဖီခိၣ်လီၤ. အဃိန့ၣ် ပသ့ၣ်ညါပဝဲလၢ ပကစၢ်မ့ၢ်ပှၤတဂၤလၢ ဒိၣ်ဝဲထီဝဲ, မ့ၢ်ပှၤတဂၤလၢ အလီၢ်အလၤဒိၣ်ထီ, ဒီးမ့ၢ်ပှၤတဂၤလၢ ကြၢးပယူးယီၣ်ပာ်ကဲအီၤ, ဒီးတကးဘၣ်န့ၣ် စီၤပီလူးမၤလိဘၣ်စ့ၢ်ကီးလၢ ကစၢ်ခရံာ်မ့ၢ်စ့ၢ်ကီးတၢ်အိၣ်ဖှိၣ်အခိၣ်, ဒီးတၢ်အိၣ်ဖှိၣ်အံၤသုးဘူးအသးဒီးခရံာ်. အဃိန့ၣ် လံာ်စီဆှံမၤလိစ့ၢ်ကီးပှၤလၢ တၢ်အိၣ်ဖှိၣ်အံၤမ့ၢ်စ့ၢ်ကီး ခရံာ်အနီၢ်ကစၢ်အမိၢ်ပှၢ်စ့ၢ်ကီးလီၤ. ပဝဲသ့ၣ်နၤယၤသ့ၣ်တဖၣ်အံၤ လၢမုၢ်မဆါတနံၤ ဒ်သိးဝဲပကလဲၤခီဖျိဘၣ်ဝဲဒၣ်, ဒ်သိးဝဲပကပလၢၢ်ဝဲဒၣ်ကစၢ်ခရံာ် ဒ်အမ့ၢ်ပကစီၤပၤ, ကစၢ်ခရံာ်ဒ်အမ့ၢ်ပှၤတဂၤလၢ အိၣ်ဝဲဒၣ်ဒီးအစိကမီၤ, ကစၢ်ခရံာ်အတၢ်စိတၢ်ကမီၤတခါအံၤ ပကပလၢၢ်ဘၣ်လၢပတၢ်အိၣ်မူပူၤအဂီၢ်န့ၣ် ပကပလၢၢ်ဘၣ်သ့လၢကျဲဒ်လဲၣ်နီၤ. စီၤပီလူးတတဲပျးပှၤတပျီလၢ ပကဘၣ်မၤဒ်လဲၣ်ဒ်လဲၣ်ဘၣ်. ဘၣ်ဆၣ်သနာ်က့ စီၤပီလူးနာ်ဝဲဒၣ်လၢကစၢ်ကစံးဆၢတၢ်ထုကဖၣ်, ဖဲအဝဲဃ့ဘါထုကဖၣ်လၢ ပှၤဖံလံးပံးဖိသ့ၣ်တဖၣ်အဂီၢ်လၢကထံၣ်ဝဲယွၤအစိကမီၤ, အဝဲနာ်ဝဲဒၣ်လၢကစၢ်န့ၣ် ကကနၣ်တၢ်ထုကဖၣ်ဒီးကစံးဆၢတၢ်ထုကဖၣ်လီၤ. အဃိန့ၣ် ပထံၣ်ပဝဲလၢ ဒ်ပကပလၢၢ်ဘၣ်ကစၢ်အစိကမီၤ ကစၢ်အဂံၢ်အဘါန့ၣ် ပလိၣ်ဘၣ်ဝဲစ့ၢ်ကီး ပတၢ်ထုကဖၣ်လၢအဂၢၢ်အကျၢၤ လၢပကသုးဘူးအသးလၢပယွၤ, ဒီးပနာ်ဝဲဒၣ်လၢတၢ်ထုကဖၣ်န့ၣ် အိၣ်ဝဲဒၣ်ဒီးအစိကမီၤလၢ ပကပလၢၢ်ဘၣ်ယွၤအတၢ်စိဒိၣ်ကမီၤဒိၣ်တခါအံၤစ့ၢ်ကီးလီၤ. လၢနၤယၤပဝဲသ့ၣ်တဖၣ်လၢမုၢ်မဆါတနံၤညါအံၤမး ခီဖျိလၢ ပကသုးဘူးအသးလၢယွၤအဂီၢ်န့ၣ် ပကဘၣ်မၤဒ်လဲၣ်. လၢပတၢ်ထုကဖၣ်အဃိန့ၣ် ပသုးဘူးလိာ်သးလၢယွၤလၢကျဲဒ်လဲၣ်. ပကသမံသမိးလီၤက့ၤပသး, ပကတဲဒ်လဲၣ်. တဘျီတခီၣ်န့ၣ် ခီဖျိလၢပထုကဖၣ်တၢ်မ့ၢ်ဂ့ၤ, ပရ့လိာ်သးဒီးယွၤအဆၢကတီၢ်မ့ၢ်ဂ့ၤ, မ့ၢ်တၢ်တခါလၢအသုးဘူးအသးဒီးယွၤလၢပတၢ်အိၣ်မူပူၤ, ဒီးဟ့ၣ်ဝဲယွၤ ပပလၢၢ်ဘၣ်ယွၤအစိကမီၤလၢပတၢ်အိၣ်မူပူၤလီၤ. အဃိန့ၣ် တၢ်ထုကဖၣ်စ့ၢ်ကီးမ့ၢ်တၢ်တခါလၢအရ့ဒိၣ်ဒိၣ်မး ဒ်စီၤပီလူးဟ့ၣ်ဂံၢ်ဘါပှၤအသိး, မ်ပကမ့ၢ်ပှၤခရံာ်ဖိသ့ၣ်တဖၣ် ဒီးကစၢ်ဖိသ့ၣ်တဖၣ်လၢ စိာ်သီဒီးထုကဖၣ်ဒီးသုးဘူးအသးဒီးယွၤန့ၣ်တက့ၢ်. တၢ်ဘျုးလီၤ. ကဲဂ့ၤလံ နတနွံညါပတၢ်မၤလိလၢကတၢၢ်ဖဲလီၤ, ဒီးနာ်သပှၢ်ကတၢၢ်လၢကစၢ်ယွၤကဟ့ၣ်ပှၤဒၣ်တဂၤစုာ်စုာ် လၢပဒိကနၣ်တၢ်ဒီးပကွၢ်တၢ်သ့ၣ်တဖၣ်, ဒီးတၢ်ဂံၢ်တၢ်ဘါ လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ, ဒီးတၢ်မၤလိလၢပမၤလိန့ၢ်အီၤသ့ၣ်တဖၣ်အံၤဒီး ပကသူအီၤ, ဒီးတၢ်ထုကဖၣ်မ့ၢ်ဂ့ၤ, ဒီးတၢ်နၢ်ပၢၢ်အါထီၣ်ဘၣ်ဃးဒီးတၢ်အိၣ်ဖှိၣ်မ့ၢ်ဂ့ၤ, ဒီးတၢ်နၢ်ပၢၢ်ဘၣ်ဃးဒီးကစၢ်ခရံာ်အဂ့ၢ်မ့ၢ်ဂ့ၤန့ၣ်, တၢ်သ့ၣ်တဖၣ်ပကသူအီၤ တမ့ၢ်ထဲလၢပကစၢ်ကဘၣ်ဒီး ပကနီၤလီၤစ့ၢ်ကီးဒီးပှၤဂၤ, ဒီးပသ့ၣ်ညါလၢပအိၣ်မူဒၣ်လၢမုၢ်နံၤခံကတၢၢ်လီၤ, ဒီးပလိၣ်ဘၣ်ကစၢ်ယွၤကလုၢ်ကထါ, ဒီးပလိၣ်ဘၣ်သးစီဆှံတၢ်စိတၢ်ကမီၤလီၤ. အဃိန့ၣ် ပသူတသးပ့ၤနီၣ်တဂ့ၤ မ့ၢ်တခီကိးနံၤဒဲးန့ၣ် ပကစးထီၣ်ပတၢ်အိၣ်မူဒီးတၢ်ဃ့လၢသးစီဆှံလၢကဟ့ၣ်ပှၤတၢ်ဂံၢ်တၢ်ဘါတၢ်စိတၢ်ကမီၤဒီး ပကသ့ၣ်မၤနၢၤတၢ်လ့ပစီလၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ် ဒီးကကတဲာ်ကတီၤထီၣ်က့ၤပသးလၢတၢ်မူထူယိာ်စ့ၢ်ကီးန့ၣ်တက့ၢ်. ဒီးခဲကတနွံစ့ၢ်ကီး ပကွဲမုာ်ကဒီးသုလၢသုကဟဲဒီးမၤလိသကိး ကစၢ်ကလုၢ်ကထါဒီးပှၤ ဘၣ်ဃးဒီးကစၢ်ယွၤအတၢ်မၤထူၣ်ဖျဲးပှၤ, ကစၢ်ယွၤအတၢ်မၤဟူးမၤဖျဲးက့ၤပှၤ လၢကျဲဒ်လဲၣ်. အဃိမၤချၢမၤဒါပသး ဒီးကွဲမုာ်ဝဲဒၣ်ပှၤဒိကနၣ်ဖိကိးဂၤဒဲး လၢသုကဟဲဒီးမၤလိသကိးကစၢ်ကလုၢ်ကထါဒီးပှၤ ဒီးမ့ၢ်တၢ်တခါလၢအဂ့ၤလီၤ. ဒီးပသးခုစ့ၢ်ကီးလီၤ သုမၤလိကစၢ်ကလုၢ်ကထါဒီးပှၤ, ဒီးယနာ်သပှၢ်ကတၢၢ်လၢသုကဒိးန့ၢ်ဘၣ်တၢ်နီၢ်သးတၢ်ဂံၢ်တၢ်ဘါကိးဂၤဒဲး, ဒီးယစံးဘျုးစ့ၢ်ကီးပှၤလၢအနီၤလီၤကစၢ်ကလုၢ်ကထါဒီးပှၤသ့ၣ်တဖၣ်စ့ၢ်ကီး, စံးဘျုးကစၢ် ကိးနီၢ်ဂၤဒဲး, ဒီးယနာ်သပှၢ်ကတၢၢ်လၢယွၤကဆိၣ်ဂ့ၤပှၤ, ဒီးသုအိၣ်တပူၤတပူၤဂ့ၤ, သုကပှဲၤဒုၣ်ပှဲၤဒါ, ဒီးသုကမၤန့ၢ်အီၣ်ကဲ, ဒီးသုကပှဲၤတၢ်အိၣ်ဆူၣ်အိၣ်ချ့, ဒီးအဒိၣ်ကတၢၢ်န့ၣ်နီၤ, ဒ်သိးစီၤပီလူးတဲဝဲအသိးနီၤ, မ်သုကပှဲၤဒီးနီၢ်သးတၢ်ဂံၢ်တၢ်ဘါ, ဒီးပကဒိၣ်လၢယွၤပူၤကိးနံၤဒဲးစ့ၢ်ကီးန့ၣ်တက့ၢ်နီၤ. မ်ကစၢ်ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.